ဂီၤလၢအဂ့ၤလီၤ ဒီပုၢ်ဒီဝဲၢ် ဒီမုၣ်ဒီကိး ဒီဖိဒီကၠီသ့ၣ်ဧၢ, တနံၤအံၤပၢၢ်ဒီးလံနၤ, လၢ ပှၤဟံးသီ, ပှၤဟံးသီသံဘှဲဝဲဖျၢၣ်, အိၣ်တဆံဖးဒိၣ် လၢအိၣ်တဆံဖးဒိၣ်, အိၣ်တဆံ, လၢယၤထဲမၤဘၣ်ပာ်လီၤတၢ်အီၤကဲလီၤ, အဖီဒၣ်ဝဲ လၢနၤဧၢဒီး, ဟံၣ်သီ, ဟံၣ်သီဒီးကီၢ်လ့ၢ်ဘီလီၤ, တနံၤအံၤပကဘူၣ်ထီၣ်ဘါယွၤလီၤ, အဝဲဒၣ်ကိးဘၣ်ယွၤ ဖးဟံၣ်သီ, တဲပလဲၤဆၢဆၢနီၤပကံၢ်သးနီၤ, alright. ဟဲလံ ဟဲလံ, ပှၤဟဲလံ ပှၤဟဲလံ ပှၤဟဲလံ. တဂၤဖိတဂၤဖိဟဲရၢၢ်လီၤ. ဟဲလံ ဟဲလံ ဟဲလံ, ပညီတဖၣ်ဟဲလံ ပညီ. ဒီးဟဲနီၣ်န့ၢ်အကါလဲၣ် မိၢ်စၢ်, ဖုကီၢ်ဟဲနီၣ်ကါ, ပှၤအံၤလဲၤလၢကစၢၢ်ထံဆိန့ၣ် လဲၤဒုးတိဒီးထိၣ်ခ့ထံဒီး, ထိၣ်ကိးဒီးထိၣ်ခ့ထံသးဒီး ဘၣ်ဝဲလဲၣ်. အတၢ်ဘူၣ်တၢ်ဘါတၢ်စံးဘျုးစံးဖှိၣ်တၢ်ရဲၣ်တၢ်ကျဲၤန့ၣ်လီၤ. အဆိကတၢၢ်န့ၣ် ဟါစီၤဘျီၣ် 103 အဆၢဖိ 3, 2 န့ၣ်လၢ ယသးဧၢ စံးထီၣ်ပတြၢၤယွၤတက့ၢ်, ဒီးပယဲၢ်တၢ်အိၣ်လၢယပူၤ စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ စံးထီၣ်ပတြၢၤယွၤတက့ၢ်, ဒီးတၢ်မၤအဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အဝဲ တၢ်ကတိၤမး ပဝဲဒၣ်ဒုးဘၣ်စံးဘျုးကစၢ်ယွၤအဒိၣ်မး လၢပတၢ်အိၣ်ဖှိၣ်တဖျၢၣ်ညါအံၤ ပအိၣ်ဒီးဟံၣ်ဖိဃီဖိ တဒူၣ်ညါအံၤ အနီၢ်ကစၢ်ဒၣ်ဝဲတဲဝဲဒၣ်လၢ တမ့ၢ်ပှၤတစူၢ်က့ၤနာ်က့ၤတၢ်ဒံးဘၣ်. ဘၣ်ဆၣ်သနာ်က့န့ၣ် ပသးခုဒိၣ်မး လၢ သုမၤသကိးဘၣ်ဒီးပှၤ တကးဒံးဘၣ် ကိးနွံဒဲးလၢပတၢ်ဘူၣ်တၢ်ဘါအလီၢ်န့ၣ် လၢတၢ်ဘူၣ်တၢ်ဘါအဃိဒီး မၤသကိးဘၣ်ဒီးပှၤလၢတၢ်အိၣ်ဖှိၣ် လၢတၢ်အိၣ်ဖှိၣ်အတၢ်ဒိၣ်အလဲၤတၢ်အဃိ မၤသကိးဘၣ်ဒီးပှၤအဃိန့ၣ် အဒိၣ်အါန့ၣ် ပစံးဘျုးသုဒိၣ်မး ဒီးဒိၣ်အါပစံးဘျုးကစၢ်ယွၤလၢအဆိၣ်ဂ့ၤပှၤ ဒီးအဒုးထံၣ်လိာ်သးဒီး ဒုးထံၣ်ပှၤလၢသုဝဲဟံၣ်ဖိဃီဖိသ့ၣ်တဖၣ်မ့ၢ်နီၤ. အဃိန့ၣ် ပစံးဘျုးဟံၣ်ဖိဃီဖိ တက့ၢ်ဒိၣ်မးန့ၣ်လီၤ. ဒီးမ့မ့ၢ်လၢဟံၣ်ဖိဃီဖိအတၢ်စံးဘျုးတဘျီညါအံၤန့ၣ် အဝဲကွဲးဃာ်ဝဲတၢ်ဂ့ၢ်န့ၣ် တဲဝဲဒၣ်နီၤ ကစၢ်ယွၤမၤစၢၤပှၤအဃိ ပဒိးန့ၢ်ဘၣ်ဟံၣ်သီတဖျၢၣ်အဃိ ပစံးဘျုးယွၤနီၤ. အဝဲသ့ၣ်စံးဘျုးယွၤလၢဒိးန့ၢ်ဘၣ်ဝဲဟံၣ်သီတဖျၢၣ်ညါအံၤ, ဒီးတနံၤညါန့ၣ် ပသ့ၣ်ညါဘၣ်လၢအဝဲသ့ၣ်ဒိးန့ၢ်ဘၣ်ဟံၣ်သီတဖျၢၣ်အံၤဒီး ပာ်စီဆှံထီၣ်က့ၤဝဲလၢကစၢ်ယွၤအဂီၢ်လီၤ. ဒီးခံခါတခါဒီး ပတမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်အဃိ ပတၢ်ကီတၢ်ခဲအံၤ မ်သုကဟဲသးခုဃုာ်ဒီးပှၤလၢပတၢ်ကွဲတဘျီညါအံၤန့ၣ်လီၤ တဲဝဲလီၤ. ဒီးသၢခါတခါတဲဝဲ ပစံးဘျုးဘၣ်ကစၢ်ယွၤလၢ ပတမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်သနာ်က့ ကစၢ်ယွၤအဘျုးအဖှိၣ်အဃိန့ၣ် ပဒိးန့ၢ်ဘၣ်ဟံၣ်သီဖိတဖျၢၣ်အဃိ ပသးခုဒီးပကွဲမုာ်သုလၢ သုကဟဲသးခုဒီးပှၤလၢ ပတၢ်စံးဘျုးယွၤတဘျီအံၤန့ၣ်လီၤ. အဝဲပဘၣ်စံးဘျုးကစၢ်ယွၤဒိၣ်မးနီၤ အဝဲသ့ၣ် ဘၣ်တလံၤ, ဝံတၢ်ဆိၣ်ဂ့ၤယွၤမၤတၢ်နၢၤတံၢ်, ဝံတၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်နကထံၣ် လၢပတၢ်အဃိလဲၣ်, ပမ့ၢ်သုတန့ၢ်ပသးလၢကစၢ်ယွၤ, ပမ့ၢ်သုအဲၣ်ကစၢ်ယွၤ လၢပတၢ်အိၣ်မူပူၤသ့ဘၣ်, လီၤတံၢ်လီၤဆဲး အတၢ်သးအိၣ်သ့ၣ်တဖၣ်န့ၣ် တလဲၤပူၤကွံာ်လၢပတၢ်အိၣ်မူပူၤဘၣ်န့ၣ် မ့ၢ်ဝဲလံာ်စီဆှံတဒ့ညါအံၤ သိၣ်လိနဲၣ်လိပှၤလီၤ. အဃိ 2 အဆၢဖိ 7 န့ၣ် ဒ်လဲၣ်တဲဝဲန့ၣ်, နဲဒၣ်အံၤ နမ့ၢ်ယတၢ်အိၣ်ခူသူၣ်အလီၢ်လီၤ. နကမၤပူၤဖျဲးယၤဒီးတၢ်ကိၢ်တၢ်ဂီၤ, ဒီးနကဒုးအိၣ်ဝးတရံးယၤလၢတၢ်သးဝံၣ်ဘၣ်ဃးဒီးတၢ်ပူၤဖျဲးတၢ်လီၤ. Happy birthday to you. Happy birthday, dear Papa. Happy birthday to you. May God bless you always. May God bless. ပကလီၤဘၣ်လၢအတၢ်အိၣ်မူခါဆူညါ, အဝဲကမၤန့ၢ်အီၣ်ကဲ, ဒီးကပှဲၤဒီးယွၤအဘျုးအဖှိၣ်အတၢ်ဆိၣ်ဂ့ၤ, ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သးခံမံၤခံကထၢလၢာ်, မ့ၢ်ပတၢ်စံးဘျုး, ဒီးမ့ၢ်ပတၢ်ဆၢဂ့ၤအီၤလၢအမံၤအိၣ်ဖျဲၣ်ဝဲအံၤန့ၣ်လီၤ. ဟဲဝဲသကိးတဘျီမး ဖဲအံၤ, အခါန့ၣ် ပှၤအိၣ်ဒၣ်ခံဒူၣ်သၢဒူၣ်လွံၢ်ဒူၣ်ထဲန့ၣ်လီၤ. မၤသကိးဒီးပသရၣ်မုၣ်ဝဲဒၣ် ဖီၣ်ဝဲဒၣ်တၢ်ဖံးတၢ်မၤ ဖဲဟဲသကိးအီၤ, ဖဲန့ၣ်သ့ၣ်ညါ အဝဲန့ၣ် ပသရၣ်ဖုသရၣ်ကၠံနီၤ တၢ်သရၣ်လံ, အဝဲဒၣ်အိၣ်စ့ၢ်ကီးဖဲန့ၣ်မး, အဝဲဒၣ် ဖဲအံၤန့ၣ် ဆိကမိၣ်အိၣ်ဖဲလီၤ. ဘၣ်နၢ်ကျိမးလီၤ. ပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. မ်နမ့ၢ်တၢ်စံးဘျုးပှၤဒီးတၢ်မၤလၤကပီၤအစိၤစိၤဃီန့ၣ်တက့ၢ်. ပစံးဘျုးနၤဒိၣ်မးလၢနဆိၣ်ဂ့ၤဟံၣ်ဖိဃီဖိအတၢ်စံးဘျုးစံးဖှိၣ်, နဒိကနၣ်ပတၢ်ထုကဖၣ် ဒီးဟံၣ်ဖိဃီဖိအတၢ်စံးဘျုးစံးဖှိၣ် လၢတၢ်အဂ့ၢ်အဝီဘၣ်ဘျီးဘၣ်ဒါဒီးတၢ်ခဲလၢာ်ခဲဆ့ဘၣ်ဘၣ်ဘၣ်စးဝဲအဃိဒီး ပစံးနၤတၢ်ဘျုးဒိၣ်မးန့ၣ်လီၤ. ဟံၣ်ဖိဃီဖိ အိၣ်စ့ၢ်ကီးဒီးဆူတၢ်ကတဲာ်ကတီၤလၢအမ့ၢ်တၢ်အီၣ်တၢ်အီန့ၣ်လီၤ. ဒီးတၢ်အီၣ်လၢအကတဲာ်ကတီၤလၢအသ့ၣ်တဖၣ်ဖံးဒၣ်အီၣ်ကဲနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးပကမူဒီးမၤလၤကပီၤနၤအါလၢပတၢ်အိၣ်မူခါဆူညါအဃိဒီးမၤစၢၤစ့ၢ်ကီးန့ၣ်တက့ၢ်. ဒီပုၢ်ဝဲၢ်လၢ အိၣ်ကတဲာ်ကတီၤလၢကတံၤလီၤမီၢ်ဖးထီလီၤ. တၢ်ဘျုးတၢ်ဘျုး ယွၤကၠိအံၤ, ပကတံၤလီၤမီၢ်ဖးထီလီၤ. ဝဲဒၣ်ပှၤကယါလီၤ ပှၤကယါလီၤ ပှၤကယါလီၤ ပှၤကယါလီၤ. တၢ်အီၣ် တၢ်အီၣ်ဝဲ, ဒီဒူၣ်လီၤ တၢ်အီၣ်ဝဲ, တၢ်အီၣ်မိၢ်န့ၢ်ဒီး တၢ်အီၣ်မိၢ်န့ၢ်လီၤဝဲ, ဝဲ တၢ်ခါမတၤလီၤ, တၢ်ခါမတၤလီၤ မ့ၢ်သ့ၣ်ညါဝဲယဲ, ဟမအီလီၤ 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 ဟမအီလီၤ, ဖဲယမၤဆံးမမံၤန့ၣ်နီၤ ကိးယံၤ YouTuber လၢထံၣ်လၢ YouTuber လၢ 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 ဒ်ကၠီ ဒ်ကၠီ ဆီဒ်ကၠီ ဆီဒ်ကၠီ ဆီညၣ် ဟဲတၢ်ဆီညၣ်လၢ ဘၣ်သးလဲၤတကွဲလံလဲၤဟး ဘၣ်အီၣ်ကရီမ့ၢ်လီၤ, ယမ့ၢ်အီၣ်ဘၣ်တကွံတၢ်ဖဲ နၤ, ယတအီၣ်တဘၣ်ဒီး မ်ယဟဲကၠီၤဘၣ်လၢကါပူၤနီၢ်ဆါ တဖျၢၣ်, ယတအီၣ်ဘၣ်ဒီး, ဆိသးမ့ၢ်အီၣ်တကွံတၢ်ကွၢ်ကးန့ၣ်မး, ကဆီညၣ်ကသူ အီၣ်က့ၤတနၢၤအါဘၣ်ဒီး လၢခီဆၢကၠီၣ်နၤ, ကၠီၣ်လီၤအဲၣ်ဘျီခီဆၢကၠီၣ်လဲၤလၢ နဘျၢၣ်နဖိခွါ, ခိၣ်, ပှၤတဂၤဆိသးဟဲဘျၢၣ်ပှၤဟးဘျၢၣ်လၢအဖိဝဲ ကမၣ်လၢကၠီၣ်, ကၠီၣ်လၢအဲၣ်ဒိးမ့ၢ်ဖိဝဲတပီၤဖျၢၣ်, တၢ်ကညါ တၢ်ကညါ, လၢဆီဒံကၠီၣ်, ဆီဒံကၠီၣ်တဖျၢၣ်, ဆီဒံကၠီၣ်ပှၤကၠီၣ်မတၤတဂၤလဲၣ်, အကၠီၣ်နဖိသးလၢ Excuse me. Excuse me. Oh, မ့ၢ်လၢ ဖူလူအ့ၣ်ဃၢၤ ပှၤအီၣ်လီၤ, ပှၤထံအီၣ်လံ, ပှၤထံအီၣ်လံမး. အီၣ်လံ, အီၣ်လံ ဒီပုၢ်ဝဲၢ်ဧၢ အီၣ်လံ. အီၣ်ကးလီၤနီၤဝဲဒီး, အီၣ်ဘၢမဲယၤဒီးဝဲ. အီၣ်ဒီဒူၣ်, အီၣ်ကဲ, အီၣ်မုၢ်န့ၣ်လီၤဝဲ, လၢ စဘ့ၣ်, ဘၣ်ဒံးဘၣ်န့ၣ်, ဒုးဘၣ်လီၤ. ယဲယကီးယလဲၤမၤကွံာ်လၢၤဘၣ်. ကဲပှၤလီၤဘူၣ်ထီၣ်ဧၢ, လဲၤခီ ပှၤဟးနီၤလီၤစံးဘျးဘၣ်. မိၢ်န့ၣ် ဘိၣ်လံ ဘိၣ်လံ, ဘိၣ်လံ ဘိၣ်လံ. မ့ၢ်တၢ်ဂ့ၤဘၣ်လဲၣ် တၢ်ဝဲ မ့ၢ်တၢ်ဂ့ၤဘၣ်လဲၣ် တဂၤလၢစံးဘျုးဘၣ်, ပှၤဟ့ၣ်လီၤစံးဘျုးနီၤ ပှၤဟ့ၣ်လီၤစံးဘျုးလံ. ပကလဲၤတခွဲလီၤ မ့ၢ်ချ့, စံးဘျုးတၢ်ကိၢ်လၢတၢ်ကိၢ်ပှၤမိၢ်လံ ပှၤနီၤလံ. ဟဲ ဝဲ မၤအိၣ်လံဝဲဝဲ, နမတမိၢ်, ပှၤဘိၣ်ဟံၣ် ပှၤနီၤစံးဘျုးလံ လဲၤဘိၣ်, ကန့ၣ်သး. ဘိၣ် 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 ဘိၣ်, ဘိၣ်န့ၣ်ယဝဲက့ၤ, ဒီး ပှၤဟးနီၤစံးဘျုး ပှၤတဟ့ၣ်ယၤနီၤဘိၣ်ဘၣ်. ဟါ, အီၣ်ကကးလီၤ ဒီပုၢ်ဝဲၢ် ဟဲပကးလံ, ပှၤညီ ဘိၣ်ဃီ ဘိၣ်ဃီ, အနၣ်ရံၣ်ဘိၣ်ဃီ ပှၤညီ. ဟ့, ကဲ ဒီပုၢ်ဝဲၢ်သ့ၣ် ပကမၤကတၢၢ်တၢ်မူကလီၤနီၤ, တၢ်အီၣ်တၢ်အီလၢဝံၤလံ, ပကမၤကတၢၢ်တၢ်မူလၢပကဆဲးလဲၤဆူညါလၢ ဘၣ်တဘၣ်ပကလဲၤတခွဲကြီတဘၣ်ဘၣ်, ဟးလၢပတၢ်ကၠိဖိလီၤ, တၢ်ဘျုးတၢ်ဖှိၣ်လၢသုကွၢ် ပတၢ်ဂီၤနီၤ, ယွၤဆိၣ်ဂ့ၤသုကိးဂၤဒဲး ပြၢနီၤ, ဖံးတၢ်မုၢ်သ့ဘၣ်လီၤ, ယွၤဆိၣ်ဂ့ၤ.